နၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤန့ၣ်ဒီး ယအိၣ်ဝဲဒၣ်တၢ်ကစီၣ်တခါ တထီလၢကဲၣ်ဆိးဘၣ်. အဝဲဒၣ်တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ page အိၣ်တခါနီၤ ကိးလီၤဝဲဒၣ်အမံၤလၢ Around the World နီၤ. Around the World ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ပူၤကွံာ်ဝဲဒၣ်ဖဲ 2 နၣ်ရံၣ်ဖဲပူၤကွံာ်လီၤ. တနံၤညါန့ၣ် 21 သီ ဃိး 2021. အဝဲဒၣ်တၢ်ကစီၣ်အံၤန့ၣ် ကွဲးဝဲဒၣ်အခိၣ်တီန့ၣ်လၢယိၤကျိာ်ဒ်အံၤ တဲဝဲဒၣ်လၢ James Sankara ศาสนาจารย์ประจำโบสถ์คริสต์แห่งหนึ่งในแซมเบีย ถูกพบในสภาพที่เสียชีวิตแล้ว หลังสั่งให้ลูกศิษย์ฝังตัวเองทั้งเป็นลงในหลุมเพื่อพิสูจน์การฟื้นคืนชีพภายใน 3 วันแบบพระเยซูคริสต์ အဝဲအံၤမ့ၢ်ဝဲဒၣ် ပှၤခရံာ်ဖိသရၣ်တဂၤ လၢ Africa နီၢ်ကီၢ်န့ၣ် ကိးဝဲဒၣ်အမံၤလၢ Zambia. အဝဲတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢသရၣ်တဂၤန့ၣ် အမံၤဝဲဒၣ်လၢ James Sankara နီၤ ကဲဝဲဒၣ်သရၣ်လၢသရိာ်တဖျၢၣ်အပူၤလၢ Zambia အကီၢ် နီၤ ဘၣ်တၢ်လဲၤထံၣ်အီၤန့ၣ် တဲဝဲဒၣ်သရၣ်တဂၤန့ၣ် သံဝဲဒၣ်တတဲာ်ဒဲးကလးလီၤ. နီၤ ခီဖျိလၢသရၣ်တဂၤအံၤန့ၣ် တဲဝဲဖဲအပူၤကွံာ် 3 သီန့ၣ် အဝဲမၢလီၤဃာ်ဝဲဒၣ်အပျဲၢ် အတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လၢကလဲၤခူၣ်လီၤဘၣ်ဘၢအီၤလၢတၢ်ပူၤ တဲဝဲဒၣ် ကကွၢ်လိဝဲဒၣ်ကစၢ်ယ့ၣ်ၡူးခရံာ် တဲဝဲ 3 သီန့ၣ် သးကဟဲကဲထီၣ်ကဒါက့ၤန့ၣ်လီၤ. ခီပညီန့ၣ် 3 သီန့ၣ် သးကဂဲၤဆၢထၢၣ်သမူထီၣ်ကဒါက့ၤန့ၣ်လီၤ. တၢ်တခါအံၤဒီးမ့ၢ် ယဘၣ်သးခုအိၣ်စၢၤအီၤ မ့ၢ်ယကဘၣ် အဝဲဒၣ်သးအုးအိၣ်စၢၤအီၤလၢယတဲတဘၣ်ဘၣ်. တၢ်လၢတရူးသရၣ် အပတီၢ်ပှၤကိးနၤလၢသရၣ်ဒ်ဒီး တကြၢးဘၣ်မးလၢနခိၣ်နူာ် လီၤတိၢ်ထဲထဲအံၤညါဘၣ်. နီၤ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ နီၢ်ကီၢ်န့ၣ် ယိၤကိးဝဲဒၣ်လၢ ศาสนาจารย์ တၢ်လၢ ศาสนาจารย์ န့ၣ် ပမ့ၢ်ကိးလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် လၢပှၤကညီအတၢ်ကိးန့ၣ် ပှၤကိးဒၣ်လၢသရၣ်ဒိၣ်လီၤ. ဘၣ်ဆၣ်နာ်က့ ယဆိကမိၣ်သး ပှၤဝဲအံၤတမ့ၢ်သရၣ်ဒိၣ်ဘၣ် အသးအိၣ် 22 နံၣ်လီၤဒီး နီၤ James Sankara တဂၤအံၤန့ၣ် တၢ်ကစီၣ်ကွဲးဝဲဒၣ်လၢအသးအိၣ်ဝဲဒၣ် 22 နံၣ်တဲဝဲဒၣ် နီၤ မ့ၢ်ဝဲဒၣ်သရၣ်ဒိၣ် လၢသရိာ်တဖျၢၣ်ကိးဝဲဒၣ်အမံၤလၢ Zion Church နီၤ စံယိၣ် အတၢ်အိၣ်ဖှိၣ်တဲဝဲဒၣ် အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်လၢ Chadiza နီၤ Chadiza ဒီးသရၣ်ဝဲအံၤန့ၣ် တၢ်ကစီၣ်ကွဲးဝဲဒၣ်လၢပှၤဝဲန့ၣ် အိၣ်ဒီးအတၢ်စူၢ်တၢ်နာ်ဆူၣ်ဒိၣ်မး နီၤ အတၢ်နာ်န့ၣ် ဆူၣ်တဆူၣ်န့ၣ် ယဆိကမိၣ်သးလၢ tsunami ပတဲလၢဆူၣ်န့ၣ် အတၢ်န့ၣ်ဘၣ်ဒီးကဆူၣ်န့ၣ်ဒီး tsunami ဒံး နီၤ အဝဲအိၣ်ဒီးအတၢ်စူၢ်တၢ်နာ်န့ၣ်ဆူၣ်ဒိၣ်မး ဒီးတဲဝဲဒၣ်လၢသးနီၢ်ကစၢ်န့ၣ် သးမၤဝဲဒၣ်ဒ်သိးဒီးကစၢ်ယ့ၣ်ၡူးခရံာ်န့ၣ်သ့ နီၤ မၤဒ်သိးဒီးကစၢ်ယ့ၣ်ၡူးခရံာ်သ့န့ၣ် ဒ်လဲၣ်န့ၣ် တဲဝဲဒၣ်လၢသးသံဂဲၤဆၢထၢၣ်ထီၣ်က့ၤသ့ တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်ဒ်အံၤ နီၤ အဝဲတကတိၤဝဲဒၣ်ထဲတဂၤဝံၤန့ၣ်ဒီးတမ့ၢ်ဘၣ် အဝဲတဲဝဲဒၣ်ကန့ၣ်ဝံၤဘျီန့ၣ် လဲၤခွဲးတရံးခွဲးတရူးဝဲဒၣ် အတၢ်အိၣ်ဖှိၣ်ဖိ လၢတၢ်အဲၣ်ဘၣ်အီၤသ့ၣ်တဖၣ်န့ၣ် နီၤ တဲဝဲဒၣ်လၢ သးကမၤသပှၢ်ကတၢၢ်လီၤ တဲဝဲဒၣ်. အဃိသတးဒီးန့ၣ်ဒီး အတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်ဒီး တဆိကမိၣ်ဆိကမးလၢအကမၤဝဲဒၣ်နီၢ်ကီၢ်ကံဘၣ် တဲဝဲ. နီၤ ယိၤတၢ်ကစီၣ်တဲဝဲဒၣ်လၢ ยังพูดจาโน้มน้าวจนคนรอบข้างเชื่อว่าเขาสามารถทำมันได้จริงๆ နီၤ တိခိၣ်န့ၣ် ပှၤဆိကမိၣ်လၢပှၤဝဲန့ၣ်မၤဝဲဒၣ်တဘူၣ်ဘၣ် နီၤ တမၤဝဲဒၣ်ဘၣ်ကါ ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်ခီဖျိလၢအဝဲကဲသရၣ်အဃိသတးန့ၣ်ဒီး အူဝ့ၢ်အူဝီၤဝဲဒၣ်ကလံၤန့ၣ် ပှၤနာ်အီၤလိၤညီ တဲဝဲ. နီၤ ပှၤနာ်လၢညီလၢပှၤဝဲဒုး ဂဲၤဆၢထၢၣ်သမူထီၣ်က့ၤသ့နီၢ်ကီၢ်လီၤ တဲဝဲဒ်န့ၣ်. အဃိသတးဒီးန့ၣ် နီၤ တုၤမ့ၢ်လၢအတၢ်အိၣ်ဖှိၣ်ဖိဆံဆဲၣ်ဂၤနာ်အီၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ နီၤ ယိၤကျိာ်တဲဝဲ เขาสั่งให้สมาชิกโบสถ์สามคนขุดหลุมตื้นๆ တဲဝဲဒၣ်မၢလီၤဝဲဒၣ်တၢ်အိၣ်ဖှိၣ်ဖိန့ၣ်သၢဂၤ ခူၣ်လီၤတၢ်ပူၤတယီၤလၢကဲၣ်ဆိးဘၣ် တဲဝဲ. နီၤ တယီၤလၢကဲၣ်ဆိးဘၣ်ဝံၤဘျီန့ၣ် တကးဒံးဘၣ်အတၢ်န့ၣ် တမ့ၢ်ပှၤခူၣ်လီၤမူဒံးအီၤ ထဲယိယိန့ၣ်တမ့ၢ်ဘၣ်. တၢ်ကစီၣ်တဲဝဲဒၣ်လၢမၢဝဲဒၣ် အဝဲအတၢ်အိၣ်ဖှိၣ်ဖိသၢဂၤန့ၣ် ကၢတံၢ်အစုအခီၣ်တဲဝဲ. နီၤ ကၢတံၢ်အစုအခီၣ်ဝံၤဘျီန့ၣ် အဝဲဒၣ်အနီၢ်ကစၢ်ဒၣ်ဝဲန့ၣ် နီၤ လဲၤမံနီၤလၢတၢ်ပူၤန့ၣ် နီၤ မံနီၤလၢတၢ်ပူၤဘျီန့ၣ်ဒီး မၢဝဲဒၣ်တၢ်အိၣ်ဖှိၣ်ဖိသၢဂၤန့ၣ် ဘၣ်ဘၢလီၤကွံာ်အီၤသွးသွး တဲဝဲဒၣ် ဘၣ်ဘၢလီၤကွံာ်သး နီၤ လၢတၢ်စူၢ်တၢ်နာ်အဃိန့ၣ် တဲဝဲဒၣ် သးကမၤဒ်သိးဒီးကစၢ်ယ့ၣ်ၡူးခရံာ် အဃိသတးဒီးလၢသၢသီမးန့ၣ် မၢလီၤဃာ်ဝဲတဲဝဲဒၣ်လၢ ဟဲခူၣ်ထုးထီၣ်က့ၤသး, သးတသံဘၣ်, သ သးမူလီၤ တဲဝဲဒၣ်န့ၣ်န့ၣ် ယတသံဘၣ် မ့ၢ်ယမူလီၤ တဲဝဲ. အဃိသတးန့ၣ်ဒီး အတၢ်အိၣ်ဖှိၣ်ဖိအခိၣ်နူာ်ဘၣ်ဒီး ယနသပံးဘၣ်ဒ်သိးဒီးသရၣ်ယ့လီၤ. အသရၣ်မၢ လူဘၢဒီးဟီၣ်ခိၣ်ဒီးလူဘၢယ့လီၤ. လူဘၢဝဲဒၣ်ယ့လီၤ. အဃိသတးန့ၣ် တၢ်ကစီၣ်ယိၤလၢယိၤကျိာ်ကွဲးဝဲဒၣ် ทว่าเหตุการณ์กลับไม่เป็นไปอย่างที่คิด တဲဝဲဒၣ် တဒ်သိးဒီးသရၣ်တဂၤတဲဝဲဒၣ်ဘၣ်. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဒ်သိးဒီးသရၣ်တဲဝဲဒၣ်ဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ပူၤကွံာ် 3 သီတဘျီန့ၣ် အတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပှၤလၢတၢ်သူၣ်ပိၢ်သးဝးဒိၣ်ဒိၣ်မုၢ်မုၢ် အဲၣ်ဒိးထံၣ်ဝဲဒၣ်လၢအတၢ်အိၣ်ဖှိၣ်သရၣ်တဂၤအံၤန့ၣ် အတၢ်အိၣ်ဖှိၣ်သရၣ်တဂၤအံၤန့ၣ် အဝဲ ပကတဲဒ်လဲၣ် ဘၣ်ဖဲတပှၤခူၣ်ထုးထီၣ်ကဘျီန့ၣ် အသရၣ်တဂၤအံၤန့ၣ် ကဘၣ်မူလံဒ့ၣ်. အဃိသတးဒီးန့ၣ် ပှၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ဆၢမုၢ်လၢ်ဝဲဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢယိၤကျိာ်ဒ်အံၤ สามวันให้หลัง คนในโบสถ์พากันกลับมาที่หลุม เพื่อพิสูจน์สิ่งมหัศจรรย์ 3 သီပူၤဘျီန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဲၣ်ဒိးထံၣ်တၢ်လီၤလးလီၤ တဲဝဲ. တၢ်လီၤလးကဘၣ်မၤအသးလၢသရၣ်တဂၤအံၤအတၢ်ပူၤန့ၣ်လီၤ တဲဝဲ. ဘၣ်ဆၣ်သနာ်က့ဒီး တၢ်ကစီၣ်တဲဝဲဒၣ်လၢ แต่กลับพบว่าสักการะได้ลาโลกไปแล้วเสียจริงๆ တဲဝဲဒၣ်. တၢ်ကစီၣ်တဲဝဲဒၣ်လၢ James Sagara အသရၣ်တဂၤအံၤန့ၣ် တဲဝဲ မ့ၢ်တၢ်ဂ့ၤဧါ ဂဲၤဆၢထၢၣ်န့ၣ် တဲတဂ့ၤ တၢ်ပှၤကနၢအုၣ်တခီဒီး တဲဝဲ သံဝဲဒၣ်တတဲာ်ဒဲးလၢတၢ်ပူၤန့ၣ် သံနီၢ်နီၢ်ကီၢ်ကီၢ်မ့ၢ်လီၤ တကသါလၢၤဘၣ်. အတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လၢတၢ်စူၢ်တၢ်နာ်လၢတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ ဃ့ဘါထုကဖၣ်ဝဲဒၣ်လၢတၢ်သူၣ်အ့ၣ်တဲာ်လၢတၢ်သးအ့ၣ်တဲာ် ဒ်သိးဒီးအသရၣ်တဂၤအံၤန့ၣ် ကဂဲၤက့ၤထီၣ်ကဒါက့ၤန့ၣ်လီၤ. ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢအသရၣ်တဂၤအံၤ တၢ်တဂဲၤက့ၤထီၣ်န့ၢ်အီၤဘၣ်နၤဧၢ, တၢ်ဝဲန့ၣ်တမ့ၢ် အဝဲ ကစၢ်ယ့ၣ်ၡူးခရံာ်မၤမူထီၣ်က့ၤပှၤသံလၢကနၢအုၣ်တဂၤတမ့ၢ်ဘၣ်နီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် အတၢ်န့ၣ်သံနီၢ်ကီၢ်န့ၣ်လီၤ. တဲဝဲဒၣ်လၢအတၢ်အိၣ်ဖှိၣ်ဖိဂုာ်ကျဲးစၢးထုကဖၣ်သးကမီၤတၢ်ကစီၣ်ဒီး လၢသူၣ်တဖျၢၣ်ဃီလၢသးတဖျၢၣ်ဃီ ဘၣ်ဆၣ်သနာ်က့ အသရၣ်တဂၤန့ၣ် တပၢၢ်ထီၣ်လၢၤဘၣ်. ခီပညီသံဝဲဒၣ်လံ တၢ်ပှၤကအုၣ်တခီလီၤဒီးနီၤ. အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်လၢ Africa အကီၢ်န့ၣ် လၢ Africa အကီၢ်န့ၣ် တဲဝဲဒၣ်လၢ ယိၤသူတၢ်ကတိၤတဲဝဲဒၣ်လၢ พฤติกรรมอวดอ้างอิทธิฤทธิ์ของพวกผู้นำความเชื่อท้องถิ่นในแอฟริกา เคยเป็นข่าวมาแล้วหลายครั้ง တဲဝဲဒၣ်ပှၤလၢအကဲတၢ်ဘူၣ်တၢ်ဘါခိၣ်တမ့ၢ်ထဲခရံာ်ဖိဘၣ် လၢ Africa ကီၢ်န့ၣ် အိၣ်ဒီးပှၤဘါတၢ်မုၢ်လံၤမုၢ်ဃၢ် အဝဲဒၣ်ဝံဧိၤမီၣ်ဧိၤသ့ၣ်တဖၣ်အိၣ်စ့ၢ်ကီး တဲဝဲဒၣ်ပှၤလၢအကဲဝဲဒၣ်တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် ကဲထီၣ်တၢ်ကစီၣ်တဘျုးဘျီညါလၢအပူၤကွံာ်န့ၣ် တဲဝဲလၢ Africa ကီၢ်န့ၣ် အပူၤကွံာ်န့ၣ် တဲဝဲဒၣ်ဒ်အံၤ တၢ်အိၣ်ဖှိၣ်သရၣ် သရၣ်ဒိၣ်တဂၤ ကိးဝဲဒၣ်သရၣ်ဒိၣ်လီၤ. သရၣ်ဒိၣ်တဂၤန့ၣ် တဲဝဲဒၣ်ဒ်အံၤ သးသ့ၣ်ညါကစၢ်ယွၤ ကစၢ်ယ့ၣ်ၡူးခရံာ်အ phone number တဲဝဲ ဒီးတၢ်ပှၤ တမီၣ်န့ၢ်ဘျီဒီး မ့ၢ်ကဲယသရၣ်န့ၣ်ဒုး ယထံၣ်ထီၣ်ကစုလၢအတြီပူၤလီၤ. ယတလဲၤဘါတၢ်ဒီးလၢၤဘၣ်. မ့မ့ၢ်ကန့ၣ်န့ၣ် ယသ့ၣ်ညါ မ့မ့ၢ်ယသရၣ်တဂၤမ့ၢ်တဲဝဲဒၣ်လၢသးသ့ၣ်ညါကစၢ်ယွၤအ phone number ဘျီဒုး ယတနာ်အီၤလၢၤဘၣ်. မ့ၢ်သရၣ်ဝဲန့ၣ်ဒုးလွဲၤလံ. မ့မ့ၢ်လၢယတၢ်ဆိကမိၣ်န့ၣ် ယတလဲၤဘါယွၤဒီးလၢၤဘၣ်ဃးလီၤ. ဝံၤဘျီန့ၣ် တဲဝဲဒၣ်သရၣ်တနီၤနီၤန့ၣ် ဃ့ဘါထုကဖၣ်သးကမီၤတၢ်တဲဝဲ ယကကူစါယါဘျါသုလၢတၢ်စူၢ်တၢ်နာ်လၢကစၢ်ယ့ၣ်ၡူးခရံာ်အမံၤတဲဝဲ ပဟံးန့ၢ်ဝဲဒၣ်ကသံၣ်ခးသံ အဝဲဒၣ် ကသံၣ်ခးသံတၢ်ဖိဃၢ်သ့ၣ်တဖၣ်န့ၣ် ဆှံလီၤဝဲဒၣ် လၢကိာ်ပူၤလီၤခးဝဲဒၣ်ဖံးဖံးဖံးကျါန့ၣ် ပလဲၤခးဝဲဒၣ်လၢပှၤမဲာ်ဒီး ဒီးပှၤတဂၤတၢ်ကသံၣ်ခးသံနီၣ်န့ၣ် ခးပှၤမဲာ်ဒုး နနၢထီၣ်တၢ်တၢ်ဖိ နမူယူၤဝဲသ့ၣ် တၢ်တခါန့ၣ် နတအီၣ်ဘၣ်ဘၣ်နာ်က့ဘၣ်နၤတမုာ်ဘၣ်. တနီၤနီၤန့ၣ် တဲဝဲဒၣ်လၢသးကကူစါယါဘျါနၤလၢကစၢ်ယ့ၣ်ၡူးခရံာ် တဲဝဲဒၣ် အမံၤစီဆှံလီၤ ဆံးဝဲဒၣ်ပှၤတဂၤအမဲာ်သၣ်န့ၣ် ဖံးဖံးဖံးကလာ် ဒီးပှၤတၢ်ဆါလီၤမၢ်န့ၣ်တဲတဂ့ၤလီၤ လၢပှၤကသံခိၣ်ခံကဒါဃီတဲဝဲ. ဝံၤဘျီန့ၣ် တနီၤနီၤန့ၣ် တဲဝဲဒၣ်ဒ်အံၤနီၤ မၤဝဲဒၣ်ဒ်သိးဒီးမ့ၢ်လဲၤတၢ်မၤကဒၢမဲာ်သ့ၣ်တဖၣ်န့ၣ်နီၤ ပှၤနာ်အီၣ်ကအိၣ်ဂၤတနီၤနီၤယ့နၤတဲဝဲဒၣ်. အဃိသတးဒီးန့ၣ် တဲဝဲလၢ Africa ကီၢ်တၢ်ဒ်န့ၣ်သ့ၣ်တဖၣ်န့ၣ် ကဲထီၣ်သးတလီၢ်လီၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ပကဟဲက့ၤကွၢ်ကဒါက့ၤလၢ James Sagara တဂၤအံၤန့ၣ် အဝဲဒၣ်ယိၤကွဲးဝဲဒၣ်လၢကတၢၢ်ဒ်အံၤ อย่างไรก็ตาม กรณีของเจมส์ ซาการานั้นอาจจะเป็นเพราะความเชื่อศรัทธาที่คลาดเคลื่อน ซึ่งทำให้เขาถึงขั้นต้องแลกด้วยชีวิต တဲဝဲဒၣ်ဒ်အံၤနီၤ, ပဟဲက့ၤကွၢ်ကဒါက့ၤလၢ James Sankara တဂၤအံၤန့ၣ် အတၢ်စူၢ်တၢ်နာ်န့ၣ် ဘၣ်တဘၣ်နီၤ, တလိၤလိာ်သး တထံၣ်ဃီဒီးလံာ်စီဆှံပူၤဘၣ် တဲဝဲ. အဃိသတးဒီး ခီဖျိလၢအတၢ်စူၢ်တၢ်နာ် အတၢ်တပျံၤန့ၢ်အီၤတစဲးဖိအဃိသတးန့ၣ် အဝဲဒၣ်ဘၣ်လွဲၤကွံာ်ဝဲဒၣ် က့ၤဘီက့ၤမုၢ်ဆိဝဲဒၣ်လၢ ကစၢ်ယွၤအအိၣ်န့ၣ်လီၤ. တဲလၢက့ၤလၢကစၢ်ယွၤအအိၣ်ဒီး မ့ၢ်ကက့ၤဘၣ်ဝဲဒၣ်က့ၤဧါ. နီၤ, ယဆိကမိၣ်သးန့ၣ် ပှၤဝဲဒၣ်က့ၤတုၤလၢကစၢ်ယွၤအအိၣ်ဒီး ကက့ၤအ့န့တၢ်နးတချုး နီၤ, မ့ၢ်အိၣ်လၢကစၢ်ယွၤမဲာ်ညါန့ၣ် ကအ့န့တၢ်နးတချုး ဒီးကလဲၣ် နီၤ, ယကသူတၢ်စိတၢ်ကမီၤလၢနဟ့ၣ်ယၤသ့ၣ်တဖၣ် နီၤ, ဒ်သိးဒီးယကသမူထီၣ်က့ၤလၢသၢသီအဂီၢ်ဒီး ယသံဖးထီလိာ်ဒီး ဘၣ်မတၤလီၤ နတမၤစၢၤယၤ. ယဆိကမိၣ်သးအဝဲကက့ၤတဲကစၢ်ယ့ၣ်ၡူးခရံာ်ကန့ၣ်လီၤ. ဒီးကစၢ်ယ့ၣ်ၡူးခရံာ်ဒီး ယဆိကမိၣ်သးလၢတၢ်ကတဲဆၢကီးက့လီၤ. ယတ့လီၤနၤ, နအိၣ်ဒီးနတၢ်ကူၣ်ဘၣ်ကူၣ်သ့, နအိၣ်ဒီးနတၢ်သ့ၣ်ညါနၢ်ပၢၢ်, နအိၣ်ဒီးသးလၢအပဲာ်ထံနီၤဖးတၢ်သ့, နသ့ၣ်ညါ နမ့ၢ်တခွ့လီၤလၢတၢ်ပူၤန့ၣ် ပှၤမ့ၢ်ကးဘၢနၤန့ၣ် oxygen တအိၣ်ဘၣ်, နကဘၣ်သံလၢစှၤမနံၤအတီၢ်ပူၤလီၤ, နတလိၣ်တဲသၢသီဘၣ်. ယဆိကမိၣ်သးကစၢ်ယ့ၣ်ၡူးခရံာ်ဒီးကတဲဆၢအီၤဒ်န့ၣ်လီၤ. အဃိသတးဒီးန့ၣ် ပမ့ၢ်ဘၣ်ကွၢ်ကဒါလၢ comment န့ၣ် ဟဲဝဲဒၣ်ဂၤမံၤ ဟဲဝဲဒၣ်ဂၤမျိုးလီၤ. နီၤ, အဃိသတးဒီးန့ၣ် တနီၤနီၤန့ၣ် တဲဝဲဒၣ်လၢတၢ်လၢတၢ်စူၢ်တၢ်နာ်ဒီးတၢ်ငီငါန့ၣ် ခံခါန့ၣ် တဲဝဲဒၣ် အအိၣ်ကၠီၤကၠိလိာ်သးတယံၤဘၣ်နၤဧၢ, လၢပူၤတဂၤလၢချၢတဂၤလီၤ တဲဝဲ. အဃိသတးဒီးတၢ်တခါန့ၣ် အဘၣ်က့ၤနၤ, နီၤ, တၢ်ကစီၣ်န့ၣ် ကွဲးဒၣ်တုၤဖဲန့ၣ်လီၤ. အဃိသတးန့ၣ် နီၤ, ပဝဲဒၣ်လၢပှၤကူၣ်ဖိပှၤကညီဖိကျါန့ၣ် ဘၣ်တဘျီဘျီန့ၣ် တၢ်ဒ်အံၤသ့ၣ်တဖၣ် ဒုးပတနၢ်ဟူဒံးဘၣ်, ဘၣ်ဆၣ်နာ်က့ဒီး ပတဆၢနၢ်ဟူက့ဘၣ် နီၤ. အဃိသတးန့ၣ်ဒီး အဝဲတမ့ၢ်တၢ်တဲဆါတၢ်ဘူၣ်တၢ်ဘါဘၣ်, နီၤ, တၢ်ကစီၣ်ကွဲးဝဲဒၣ်ဒ်န့ၣ်, ဒီးယဟဲတဲပၠးဂုာ်တမူတကိးသ့ၣ်တဖၣ်ဒ်န့ၣ်န့ၣ်လီၤ. အဃိန့ၣ်ဒီး အဝဲအံၤန့ၣ် နီၤ, ကဲထီၣ်က့ၤဝဲဒၣ်တၢ်မၤလိလၢပှၤခရံာ်ဖိသ့ၣ်တဖၣ်အဂီၢ်, နီၤ, ဘၣ်ထွဲဘၣ်ဃးလိာ်သးဒီး တၢ်လီၤလး နီၤ, လၢကဘၣ်သးမၤဝဲဒၣ်သ့ၣ်တဖၣ်တနီၤနီၤန့ၣ် တဲဝဲဒၣ်အိၣ်ဒီးတၢ်စူၢ်တၢ်နာ် တခွ့လီၤဝဲဒၣ်လၢခ့ယုၢ်ကပိာ်ပူၤ, ကမၤဝဲဒၣ်ဒ်သိးဒီး Daniel, ကမၤဝဲဒၣ်ဒ်သိးဒီး Daniel. မ့မ့ၢ်ယဲဒၣ်ယမံၤလၢ Daniel နာ်က့ နမၢယတခွ့လီၤလၢခ့ယုၢ်ကပိာ်ပူၤတယုၢ်ယတမၤဘၣ်. နီၤ, Daniel လၢဖဲန့ၣ်ကၠိခါ ပှၤအိၣ်ဒီးတၢ်စူၢ်တၢ်နာ် တၢ်ကစၢ်ယွၤဃုထၢအီၤဧဲ, နီၤ, ပှၤတရၢၣ်န့ၣ် နာ်ယွၤလီၤတံၢ်လီၤဆဲးဒီး ပှၤစဲးလီၤလၢခ့ယုၢ်ကပိာ်ပူၤ ခ့ယုၢ်မးတလဲၤထီၣ်ဘူးအီၤဘၣ်. နီၤ, မ့မ့ၢ် Daniel လၢတဲတၢ်တဂၤဒီး ယဆိကမိၣ်သးနၤ ပာ်လီၤလၢခ့ယုၢ်ကပိာ်ပူၤ လဲၤလီၤတချုးတုၤဒံးဘၣ်. ယဆိကမိၣ်သးခ့ယုၢ်တဖိသးဒီးလီၤသံသုဘၣ်, အဝဲန့ၣ်သံသုဘၣ်လီၤ. နီၤ, တမ့ၢ်နတၢ်မၤဘၣ်တၢ်တခါန့ၣ် အဃိသတးဒီး တၢ်လၢတၢ်စူၢ်တၢ်နာ်န့ၣ် နကဘၣ်အိၣ်ဒီးတၢ်ကူၣ်ဘၣ်ကူၣ်သ့စ့ၢ်ကီးနီၤ. အဃိသတးန့ၣ်ဒီး ဒ်သိးဒီးတၢ်တဲထီတစဲးဖိ ဒ်သိးဒီးတၢ်တဲအိၣ်တခါ နီၤ, ပှၤတဂၤန့ၣ် တဲဝဲဒၣ်ကလဲၣ်ခီလဲၣ် လၢထံဒိၣ်လီၤဃိၣ်ယွၤလီၤ, တဲဝဲဒၣ်သးနာ်လၢကစၢ်ယွၤကမၤပူၤဖျဲးသးလီၤ. နီၤ, ထံၣ်ဝဲဒၣ် အဝဲသ့ၣ်ဖူဟဲလီၤယွၤတကုာ်တထီၣ်ဘၣ်, နီၤ, ကစၢ်ယွၤကဘၣ်အုၣ်က့ၤခီၣ်က့ၤသး ကစၢ်ယွၤကဘၣ်မၤစၢၤသးလီၤ. ဝံၤဘျီန့ၣ်ဒီးထံၣ်ဝဲဒၣ်ပှၤဟဲဝါလီၤချံတဂၤ ပှၤမၢထီၣ်ချံပူၤတထီၣ်ဘၣ်, နီၤ, ကစၢ်ယွၤကမၤပူၤဖျဲးသးလီၤ. လၢခံဘျီန့ၣ်ဒီး အဝဲပသံဖးထီလိာ်, နီၤ, လီၤအုးသံလၢထံသုဘၣ်, နီၤ, က့ၤတုၤလၢကစၢ်ယွၤအိၣ်တဲဝဲဒၣ်က့ၤအ့န့တၢ်ဒီးကစၢ်ယွၤ ဒီးကလဲၣ်ခီလဲၣ် တဲဝဲဒၣ်ကစၢ်ယွၤ ပနာ်မနုၤလဲၤသူၣ်လဲၤသးဒီဖျၢၣ်, ပဆၢမုၢ်လၢ်လၢနကမၤတၢ်လီၤလး, နီၤ, နကမၤပူၤဖျဲးပှၤဒ်သိးဒီးပှၤအါဂၤကထံၣ်က့ၤနၤ, နီၤ, ကစၢ်ယ့ၣ်ၡူးခရံာ်တဲအီၤ တိခိၣ် ယဆှၢလီၤန့ၢ်နၤသ့ၣ်ဖူဘၣ်မတၤဒ်လဲၣ် နတထီၣ်, နီၤ, နတထီၣ်လၢအခိၣ်ဘၣ်, ခံဝီတဝီယဆှၢလၢနချံဒီတဘ့ၣ်ညါ ဒ်သိးဒီးနကထီၣ် ဒ်သိးဒီးနကပူၤဖျဲးဂီၢ် နတထီၣ်ဘၣ်မတၤဒ်လီၤ. ဒီးအဝဲတဂၤတဲဆၢတၢ်ဘၣ်လၢၤဝဲသ့ဧါ, အဝဲန့ၣ်အိၣ်ဒၣ်တၢ်တၢ်တဲတၢ်လီၤနီၤ, မ့ၢ်အမ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်, နီၤ, အဃိသတးဒီးန့ၣ်ဒီး တဘျီဘျီန့ၣ် နီၤ, တၢ်စူၢ်တၢ်နာ်ဒီးတၢ်ငီငါမ့ၢ်စဲဃဲ, နီၤ, အလဲၤကျဲဘူးကအိၣ်တဘိဃီခီ, နီၤ, အိၣ်ဒၣ်တၢ်လၢ ပကတဲကလဲၣ်တစဲးဖိလီၤ, နီၤ, အတၢ်ဒူၣ်တၢ်ဆၢအိၣ်တစဲးဖိလီၤ. အဝဲဒၣ်ယဆိကမိၣ်သးပတဲထီတထီလီၤ, နီၤ, အဝဲအံၤမ့ၢ်ဝဲဒၣ်သရၣ် James Sankara, နီၤ, လၢ Africa သူဝဲထံကီၢ်သ့ၣ်တဖၣ်တဂၤ, နီၤ, အဝဲအတၢ်စူၢ်တၢ်နာ်, နီၤ, အိၣ်ခိးသရၣ်တဂၤအံၤန့ၣ် နီၤ, လၢကီၢ် Zambia, နီၤ, James Sankara သရၣ်တဂၤ, နီၤ, လၢ Zambia အကီၢ် မၢအပျဲၢ်ခူၣ်လီၤဘါဘၢအီၤဒီးနာ်ဝဲဒၣ်လၢ သးကမူထီၣ်က့ၤလၢသၢသီန့ၣ်လီၤ. တဲဝဲဒၣ်ဘၣ်ဆၣ်နာ်က့ဒီးနပှၤန့ၣ်တမူထီၣ်က့ၤဘၣ်, နီၤ, သံထီၣ်ပူၤနအုၣ်ပၠး ခါခါအံၤဒုးယဆိကမိၣ်သးပှၤခူၣ်လီၤဘါဘၢဝံၤလံ, နီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတဲပၠးက့ၤတမူတကိးသ့ၣ်တဖၣ်လၢမုၢ်တဟါညါအံၤန့ၣ်လီၤ. တၢ်ဘျုးလီၤ.